ပတုၤဃီၤဆူ 2025 နံၣ် 3 သီ 1 သီလံန့ၣ်လီၤ. ဆၢဂ့ၤဆၢဝါဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးလၢ မ်နံၣ်အသီ လါအသီ တၢ်ဆၢကတီၢ်အသီ ကဟဲစိာ်န့ၢ်သုလၢတၢ်အိၣ်ဆူၣ်အိၣ်ချ့, တၢ်အီၣ်ကုၢ်အီပှဲၤ, ဒီးသးအတၢ်ဃူတၢ်ဖိးကိးဂၤဒဲးန့ၣ်တက့ၢ်. ဂီၤလၢအဂ့ၤလီၤ. မ်ကစၢ်ယွၤကဆိၣ်ဂ့ၤဘၣ်သုကိးဂၤဒဲးတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် တၢ်ဘၣ်တ့အသီန့ၣ်မ့ၢ်တၢ်လီၤ. ကလၤတံ အဆၢဒိၣ် 6 အဆၢဖိ 15, အဂ့ၢ်ဒ်အံၤ, တၢ်လၢယ့ၣ်ၡူးခရံာ်အပူၤန့ၣ် ဒိးတၢ်ကူးတရံးမ့ၢ်ဂ့ၤ, တဒိးဘၣ်တၢ်ကူးတရံးမ့ၢ်ဂ့ၤ, တမ့ၢ်ဘၣ်တၢ်ဘၣ်. မ့မ့ၢ်တၢ်တ့သီန့ၣ်မ့ၢ်တၢ်လီၤ. စီၤပီလူးအလံာ်ပရၢဆူပှၤကလၤတံဖိတဖၣ်အအိၣ်န့ၣ် ဘၣ်တၢ်ကွဲးအီၤဒ်သိးအကဆှၢက့ၤပှၤတဖၣ်လၢ ဘၣ်တၢ်ဆှၢကမၣ်တ့ၢ်အီၤလၢ တၢ်သိၣ်လိကမၣ် ဘၣ်ဃးတၢ်ကူးတရံးအဂ့ၢ်န့ၣ်လီၤ. စီၤပီလူးစံးဝဲ, ပှၤသ့ၣ်တဖၣ်လၢအဂုာ်ကျဲးစၢးမၢဆူၣ်သု, ဒ်သိးသုကဒိးတၢ်ကူးတရံးန့ၣ်, မ့ၢ်ပှၤတဖၣ်လၢအဲၣ်ဒိးမၤအိၣ်အမဲာ်သး, ဒီးအတၢ်ကတိၤတဖၣ်န့ၣ် မ့ၢ်တၢ်ပာ်ကဖၢလၢအသးဘၣ်ဃးတၢ်အိၣ်ဖျါလၢခိတကပၤလီၤ. ပှၤသ့ၣ်တဖၣ်လၢဒိးတၢ်ကူးတရံးဒၣ်လဲာ် တမ့ၢ်ပှၤလၢစူၢ်တၢ်သိၣ်တၢ်သီဘၣ်. အဝဲသ့ၣ်အဲၣ်ဒိးလၢသုကဒိးတၢ်ကူးတရံး, ဒ်သိးကပာ်ကဖၢလၢအသးလၢ သုပျဲအဝဲသ့ၣ်ကူးတရံးသုအဃိန့ၣ်လီၤ. မ့မ့ၢ်ယဲဒၣ်အံၤ, ယပာ်ကဖၢလၢယသးထဲဒၣ်လၢ ကစၢ်ယ့ၣ်ၡူးခရံာ်အထူၣ်စုညါအဃိလီၤ. ဘၣ်မနုၤအဃိလဲၣ်န့ၣ်, ခီဖျိလၢခရံာ်အထူၣ်စုညါန့ၣ် တၢ်ဘၣ်ဃးဒီးဟီၣ်ခိၣ်သံသဒၣ်ကွံာ်ယၤ, ဒီးယသံသဒၣ်ကွံာ်တၢ်ဘၣ်ဃးဒီးဟီၣ်ခိၣ်န့ၣ်လီၤ. တၢ်နီၢ်နီၢ်လၢစီၤပီလူးစံးဝဲန့ၣ်, ပှၤတဂၤဂ့ၤတဂၤဂ့ၤ, ဒိးတၢ်ကူးတရံးမ့ၢ်ဂ့ၤ, တဒိးဝဲမ့ၢ်ဂ့ၤ, တမ့ၢ်တၢ်လၢအကါဒိၣ်ဘၣ်. တၢ်လၢအကါဒိၣ်တခီမ့ၢ်ဝဲ တၢ်ကဲထီၣ်တၢ်ဘၣ်တ့အသီန့ၣ်လီၤ. တတးဒီးပှၤခရံာ်ဖိပဝဲဒၣ်သ့ၣ်တဖၣ်, ပစူၢ်က့ၤနာ်က့ၤခရံာ်ကစၢ်လၢပတၢ်အိၣ်မူအပူၤလံ. သနာ်က့တၢ်သိၣ်တၢ်သီလၢပအိၣ်မူပာ်လီၤအီၤ, ဒီးမူထွဲမၤထွဲအီၤတဖၣ်န့ၣ်, ဒုးကဲထီၣ်ပှၤလၢတၢ်ဘၣ်တ့အသီလၢခရံာ်အပူၤန့ၣ်လံဧါ. ပမ့ၢ်တကဲထီၣ်တၢ်ဘၣ်တ့အသီလၢခရံာ်အပူၤအဃိန့ၣ်, တၢ်သိၣ်တၢ်သီတဖၣ်န့ၣ် ကမ့ၢ်တၢ်သိၣ်ကမၣ်သီကမၣ်လၢ ကဆှၢပှၤဆူတၢ်ဟးဂီၤအကျဲန့ၣ်လီၤ. ခဲအံၤ နံၣ်အသီ, လါအသီ, တၢ်ဆၢကတီၢ်အသီဟဲတုၤအိၣ်ကဒီးပှၤလံ. ပတၢ်အိၣ်မူစ့ၢ်ကီးကဘၣ်မ့ၢ်တၢ်အသီလၢနံၣ်သီတနံၤညါအံၤန့ၣ်လီၤ. စီၤပီလူးစံးဝဲဒၣ်, ခီဖျိလၢခရံာ်အထူၣ်စုညါန့ၣ် တၢ်ဘၣ်ဃးဒီးဟီၣ်ခိၣ်သံသဒၣ်ကွံာ်ယၤဒီး, ယသံသဒၣ်ကွံာ်တၢ်ဘၣ်ဃးဒီးဟီၣ်ခိၣ်န့ၣ်လီၤ. ပအိၣ်မူလၢဟီၣ်ခိၣ်အဖီခိၣ်အဃိ, ပဘၣ်ထွဲဒီးဟီၣ်ခိၣ်ဘၣ်ဆၣ်, ဟီၣ်ခိၣ်အံၤ တမ့ၢ်တၢ်ဂၢၢ်တၢ်ကျၢၤလၢပဂီၢ်ဘၣ်. ဟီၣ်ခိၣ်တအုၣ်အသးလၢပကဘၣ်တုၤဆူမူခိၣ်ဘီမုၢ်အပူၤဘၣ်. လၢ 1 ယိၤဟၣ်အဆၢဒိၣ် 2 အပူၤန့ၣ်ပာ်ဖျါဝဲ, အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤ. ပှၤမ့ၢ်အဲၣ်ဟီၣ်ခိၣ်တဂၤဂၤဒီး, ပၢ်အတၢ်အဲၣ်တအိၣ်ဘၣ်လၢအပူၤဘၣ်. အဂ့ၢ်ဒ်အံၤ, တယဲၢ်တၢ်အိၣ်လၢဟီၣ်ခိၣ်ချၢ, ပဖံးပညၣ်အသးကွံတၢ်, ဒီးပမဲာ်အတၢ်သးကွံ, ဒီးအအံၤတဃၣ်အသးကဖၢလၢန့ၣ်, တဘၣ်ဃးဘၣ်ဒီးပၢ်ဘၣ်, မ့ၢ်အဘၣ်ဃးဒီးဟီၣ်ခိၣ်လီၤ. လၢတၢ်န့ၣ်အဃိ, ပမ့ၢ်အဲၣ်ဟီၣ်ခိၣ်ဘၣ်ဆၣ်, ဟီၣ်ခိၣ်တအဲၣ်ဆၢပှၤဘၣ်. ပမ့ၢ်အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤန့ၣ်, ပတၢ်အိၣ်မူကမ့ၢ်ဒၣ်တၢ်အလီၢ်လံၤထီဘိန့ၣ်လီၤ. ဘၣ်ဆၣ်ယွၤအဲၣ်ဒိးဝဲဒၣ်လၢ ပတၢ်အိၣ်မူန့ၣ် ကဘၣ်မ့ၢ်တၢ်အသီထီဘိန့ၣ်လီၤ. တၢ်အိၣ်မူအလီၢ်လံၤလၢကမၤဘၣ်အၢကဒါက့ၤ တၢ်အိၣ်မူအသီန့ၣ်, ကစၢ်ခရံာ်အဲၣ်ဒိးဝဲလၢ ပတဘၣ်ကနၢ်ဃုာ်အီၤလၢၤဘၣ်. တၢ်လၢယ့ၣ်ၡူးခရံာ်အပူၤန့ၣ် ဒိးတၢ်ကူးတရံးမ့ၢ်ဂ့ၤ, တဒိးဘၣ်တၢ်ကူးတရံးမ့ၢ်ဂ့ၤ, တမ့ၢ်တၢ်ဘၣ်. မ့မ့ၢ်တၢ်တ့အသီန့ၣ်မ့ၢ်တၢ်အဃိ, ပှၤခရံာ်ဖိတဂၤန့ၣ် အိၣ်ဒီးကျိၣ်စ့တၢ်ထူးတၢ်တီၤမ့ၢ်ဂ့ၤ, ဖှီၣ်ဝဲယာ်ဝဲအဃိမ့ၢ်ဂ့ၤ, တမ့ၢ်တၢ်အကါဒိၣ်ဘၣ်. ဒ်န့ၣ်အသိး ပှၤမၤတသးခုကစီၣ်တဂၤန့ၣ် အမံၤဟူသၣ်ဖျါမ့ၢ်ဂ့ၤ, အမံၤတဟူသၣ်တဖျါမ့ၢ်ဂ့ၤ, တမ့ၢ်တၢ်အကါဒိၣ်ဘၣ်. တၢ်လၢအကါဒိၣ်ဝဲန့ၣ် တၢ်အိၣ်မူလၢခရံာ်အပူၤ, ဒီးတၢ်ဘၣ်တ့အသီန့ၣ် မ့ၢ်တၢ်လၢအကါဒိၣ်ဝဲန့ၣ်လီၤ. အခီပညီန့ၣ် ပှၤတဂၤဂ့ၤတဂၤဂ့ၤအတၢ်အိၣ်မူန့ၣ် ကဘၣ်မ့ၢ်တၢ်ဘၣ်တ့လၢအသီလၢခရံာ်အပူၤန့ၣ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 17 မၤသးဒ်န့ၣ်ဒီး, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး, မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. လၢတၢ်န့ၣ်အဃိ, နံၣ်သီလါသီ တၢ်ဆၢကတီၢ်အသီ လၢပဒိးန့ၢ်ဘၣ်အီၤန့ၣ်, ပကအိၣ်မူသကိးလၢပကစၢ်ခရံာ်အပူၤ, ဒီးပကပျဲကစၢ်ခရံာ်မၤသီထီၣ်ပတၢ်အိၣ်မူအဂီၢ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ကစၢ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.